သရၣ်ဒီးအဖိဒီးအမါ တၢ်ပှ့ၤ တၢ်ပှ့ၤသး န့ၣ် အဖိမိၢ်ဘၣ်ဟဲပူ ကွၢ်လၢ အကဟဲခီကျဲ ဆိကမိၣ်ဒီးဖးယံၤ ဒီးဒံၣ်ဒီးဖိ တၢ်ကဟဲခီဝဲဒ်လဲၣ်, တၢ်တဘၢဝဲစံၣ်ပယီၤန့ၣ်, မ့ၢ်နစံၣ်ပယီၤ, လ့လ့ မုၢ်ကိးဒ်ဟဲဟးဒီးလံ, ဟဲဟးလၢထံကျိ, မ့ၢ် ဖဲလဲၣ်နလဲၤဒ့မတၤခါလီၤ, မတၤဒ်လဲၣ်သ့ဘၣ်ဒဲးကြီ, ဘၣ်တဘၣ်လံ, ဒီးလၢမ့ၢ် ဟဲဟးမုာ်အီၤ, မ့ၢ်လီၤ, နဟဲဟးတမုာ်, ဆိကမိၣ်နဟဲမုာ်အီၤ လ့ မ့ၢ်တၢ်ဖိသၣ်ဒူၣ်ညါမုာ်ကိးဂၤ နကွၢ်ယါအံၤ, ပှၤမ့ၢ်နဃုအီၣ်မနုၤလီၤ. What you guys doing? You are swimming? ပှၤလၢ ပှၤ အမူပှၤဟဲကိးဘၣ်ကွၢ်ဖိလီၤ. What's up? Play, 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 go play. Hey. မုၢ်မးန့ၣ် နဟဲမုာ်ဂီၤမး ကွၢ်လၢကၢ်သိး ဒီး ဟးကသုၣ်ကသီမး, ယ နကဟဲ နဟဲဖီတၢ်မနုၤလီၤ, အယ နဟဲဖီမနုၤလဲၣ်, ဖဲလဲၣ် ယပျးဒ် လၢန့ၣ်ဒီဘိ ပဟဲတခွဲ ဟဲတခွဲ ဟဲအီၣ်လၢဖဲကန့ၣ်, Edo, you got any fish yet? No? ထံကျိမုာ်တံၢ်ယၤ ထံကျိဖိ, ထံကျိမုာ်တံၢ်. ဟးလၢကသုမ့ၢ်မုၣ်ဖိသကိးဖိသ့ၣ်, လ့ လ့ဖီလီၤ, ယဖီမနုၤလီၤယၤ, ထီၣ်ညၣ်, ဖီလံ, လ့ တၢ်ဒိးဖျီ, လ့ ဝံၤဒီးဝဲ, နကွၢ်, အကနၣ်အိၣ်ဘၣ်, ဝဲ, လဲၣ်, What happened? You done what? Take shower. Okay. Okay, stay in the sun. Stay in the sun. မုၢ်ကီးသ့ၣ်, လ့ လ့ လ့န့ၣ် ယမါကၠီဝဲဒၣ်, hot dog, လ့ ယမါကၠီ hot dog, ဝဲ, နကွၢ်, နီၢ်ဆဲး, နီၢ်ဆဲး, မ့ၢ်တ့ၢ်နီၢ်ဆဲးလဲၣ်မး, လ့, ဝဲလ့, ဝဲဆ့ၣ်နီၤအိၣ်ခိး, ဝဲဆ့ၣ်နီၤခိးအီၣ် အမနုၤလဲၣ် hot dog ဒီး အမနုၤလဲၣ်, လ့ ထီၣ်ဂုၢ်ဃံ, ဝဲလ့, မ့ၢ်အံၤဆ့ၣ်နီၤခိးတကဲတကီလီၤဝဲန့ၣ်, လ့, နီၢ်ဖဲလဲၣ်မူလဲၤကဘျီ, နီၢ်ဖဲလဲၣ်မူ, လ့ဒီး, ပှၤနီၢ်ဖဲလဲၣ်မူခိးဒၣ်ဘျဲလံမး နကွၢ်ယၤ လ့, အဖိအလံၤဒူၣ်လီၤဒ်နကွၢ်, ဖိဒံဖိသၣ်ဟဲအီလုၢ်ထံအံၤ, နံၤဒ်, ဝဲတၢ်ကိၢ်ညါတၢ်ကိၢ်ဖးန့ၣ်တနံၤအံၤ လ့ လ့အီၣ်မ့ၤလံ, အီၣ်မ့ၤအီၤ, ပှဲၤ, အီၣ်မ့ၤလံဧါ, အီၣ်မ့ၤလံ, အီၣ်မ့ၤလံ, ဟဲဟဲ အီၣ်မ့ၤ, မ့ၢ်, အီၣ်မ့ၤလံဧါ, အီၣ်မ့ၤလံ. ဆလပျၢ် နီၢ်သ့ၣ်နါဒီးခါအံၤ, နပျၢ်နညၣ်ဖိဘ့ၣ်, နီၢ်သ့ၣ်နါဒီးညၣ်ဖိအံၤ, လီၤဘျဲးအီၤ, ညၣ်ဖိဖးဒိၣ်ကံလၢနီၤ, လၢအီၣ်မ့ၤလံနီၤအံၤ, အီၣ်မ့ၤလံ, အီၣ်မ့ၤလီၤ မုၣ်ကီၢ်ဖိတလဲၣ် ဝဲပှၤလၢဘၣ်သးဟဲဟးန့ၣ် လီၢ်ခံစဲးလီၤသးဖိနီၤ, လၢကဟဲဟးလီၢ်ခံန့ၣ်, ဝဲထံကျိဖိမုာ်ကဲ, ဝဲလၢ, ပှၤစံၣ်ပယီၤ ပှၤတ့ထီၣ်မနုၤလဲၣ် တၢ်ကဒုလၢ် မၤဒီးလီၤ, ဒီးဖိမ့ၢ်ဧါ, ဝဲလဲၣ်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  အလဲၤအီၣ်ဃုာ်အီၣ်နီၢ်သ့ၣ်နါဒီးထံလံန့ၣ်, အီၣ်ဃုာ်အီၣ်နီၢ်သ့ၣ်နါဒီးထံလံန့ၣ်, နီၢ်သ့ၣ်နါဒီးထံဒီး ညၣ်ဖိ, လၢဒီဖှဲး ဟဲအီၣ်မ့ၤဒီဖှဲးန့ၣ် လၢန့ၣ်သၢဂၤန့ၣ်, အီၣ်လံထံလဲၣ်, ပအီၣ်မ့ၤဝံၤလံ, ပအီၣ်မ့ၤဝံၤ, အိၣ်ခိးလီၤတၢ်တဂၤတဂၤတဂၤလံ, မ့ၢ်, အီၣ်မ့ၤဘဲဂီၤ, မ့ၢ်ဧါ, Sophia မိၢ်အီၣ်မ့ၤဘဲဧါ, မ့ၢ်ဧါ, ဝဲမ့ၢ်ကနမ့ၢ်လီခီဘ့ၣ်, တဘျီနအီၣ်ကလၢာ်လီၤမး, လၢ, ကသူဝံၣ်, ခီဖျိလၢကသူဝံၣ်, ပှၤ, တညါအံၤထံ, လၢန့ၣ်အဝၤဃီဒီး ခိးနံၤခူသူၣ်လၢတၢ်ကပၤန့ၣ် ဃဲဃဲ, နံၤညါမိၢ်လ့မိၢ်လ့န့ၣ်ကွၢ်ယါ ပာ်လၢထံကျိဖိအံၤ, လၢထံကျိဖိ, ဒိးပၠးသုထံကျိဖိလၢအံၤ မုၢ်ကီၢ်သ့ၣ်ဧၢ, အဆူၣ်ဂၤသ့ၣ်, What happened, buddy? What happened? You okay? လၢဖိသၣ်ဒုးလၢကွဲး, What's up? This candle for in fire. န့ၣ် ကက့ၤလီၤ, အမ့ၢ်အထံဝံၤလံက့ၤလီၤ, ဟဲမုၢ်ဂီၤမး, ဒီးဆၢမးပကလဲၤဖဲဖဲန့ၣ်လီၤ, ကဆီဒီးလဲၤလၢန့ၣ်မး ဒ်သ့ၣ်ညါဝဲ မ့ၢ်လဲၤအိၣ်ဖျဲၣ်တိၤဖီလာ်သၣ်မး, တိၤဖီလာ်ဒီးပယီၤဒံးခီဒံး, ကက့ၤလီၤ, မ့ၢ်, ဝါ